ဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဂၤ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤသ့ၣ်တဖၣ် ယထံၣ်ဘၣ်တၢ်ကစီၣ်တခါလၢ ထံဆၢကီၢ်ဆၢအတၢ်ကစီၣ်မ့ၢ်ဂ့ၤနီၤ လၢ TikTok အပူၤမ့ၢ်ဂ့ၤ, ဒီးလၢတၢ်ကစီၣ်လၢ Facebook မ့ၢ်ဂ့ၤ ဒီးလၢ YouTube အ channel မ့ၢ်ဂ့ၤ တဘျုးခါညါ တၢ်တခါန့ၣ် ဘၣ်ထံးဘၣ်ဒိ ပကညီဖိဖးဒိၣ်ညါနီၤ. ပကတဲမးတၢ်ဂ့ၢ်အခိၣ်တီဒ်လဲၣ်နီၤ ယကယုၢ်မးမံၤ တမ့ၢ်လၢယတဲလၢတၢ်ကစီၣ်သန့တခါတခါဘၣ် ခါအံၤန့ၣ် ယကတဲမးလၢ ပတၢ်ဟ့ၣ်ထီၣ်က့ၤတၢ်ထံၣ်ဒီးတၢ်ပဲာ်ထံနီၤဖးနီၤ ခဲခါအံၤန့ၣ် ယကတဲမးလၢတၢ်ကလူၤဖီၣ် ဒီးဆီၣ်သနံးနီၣ်က့ၤက့ၤ ပှၤကီၢ်ပယီၤဖိသ့ၣ်တဖၣ်လၢဟဲနုာ်ဃီၤလၢအတဘၣ်တၢ်သိၣ်တၢ်သီဘၣ် လၢညါတကဲထီၣ်သးဘၣ်နီၤ. ပဆိကမိၣ်က့ၤ ပှၤလၢအမၤတၢ်ထံဆၢကီၢ်ဆၢလၢကဲကမံးတံာ်ဖးဒိၣ်တဖုန့ၣ် အဝဲကျဲးစၢးပၢၤဃာ်ဝဲဒၣ် ဟီၣ်ခိၣ်ဖိဂ့ၢ်ဝီတၢ်ခွဲးတၢ်ယာ် ထီၣ်တစိၢ်ညါအံၤတဘျီဃီန့ၣ် မၤဒ်လဲၣ်နီၤ ပဒိၣ်အထီၣ်တစိၢ်ညါအံၤနီၤ. ယဆိကမိၣ်မ့ၢ်တကမၣ်ဘၣ်န့ၣ် အကဘၣ်ထီၣ်လီၤစုဟံးလီၤစုဒီး မ့ၢ်အီၤလၢလီၤ တကမၣ်ဘၣ်နီၤ. ဒီးယလဲၤဖးကဒီးလၢတၢ်ကစီၣ်သန့လၢ ထံဆၢကီၢ်ဆၢတၢ်ကစီၣ်န့ၣ် အဝဲဒၣ်တဲဝဲဒၣ်ဒ်အံၤ ပှၤသးစၢ်တဘျုးဂၤ အဘူၣ်အတီန့ၣ် တဂ့ၤလၢၤဘၣ်နီၤ. ဟဲဃီၤတိခိၣ်န့ၣ် ဘၣ်ထံကီၢ်တၢ်သိၣ်တၢ်သီတၢ်ဘျၢ စံၣ်ထီၣ်ဝဲ ဟဲစံၣ်ထီၣ်လၢတၢ် သုတဘၣ်တၢ်ဖီၣ်အီၤလၢသုးတဂ့ၤ ဒီးဟဲတူၢ်လၢာ်အသးလၢစ့ ဟဲဃီၤဒီး တုၤမ့ၢ်ဟဲဃီၤအိၣ်န့ၢ်တနွံလီၤန့ၣ် အဝဲ အလဲၤမးသ့ၣ်တဖၣ်န့ၣ် ဘၣ်တၢ်ဖျိးဝံၤအတၢ်ဒီး ပၢၤကီၢ်န့ၣ်အီၣ်လီၤတဂၤတမၢ အဝဲသ့ၣ်ခီန့ၣ် တူၢ်လၢာ်အသး ကလီၤဝဲဒၣ်တဂၤတမၢလီၤဝဲန့ၣ် လၢအကျါတဂၤန့ၣ် ယုၢ်ဝဲမံၤလၢ Banksy Banksy တဂၤန့ၣ် အဝဲဒၣ်အက့ၢ်သးက့ၢ်သးဂီၤတဂ့ၤဘၣ် တဲဝဲဒၣ် တၢ်မ့ၢ်ပှၤလၢ အအိၣ်ဒီးတၢ်ဆါတခါလၢဘၣ်ဃးလၢ ခိၣ်နူာ်တၢ်ဆါယဲဒီးလၢက့ၢ်ဂီၤဒီး သးနီၢ်ဆံးကံနံၣ်လီၤ. န့ၣ်တကြၢးလၢကဲသုးစၢလိာ်ဘၣ် ဘၣ်ဆၣ်သနာ်က့ သးမံၤအိၣ်ဝဲဒၣ်လၢနီၣ်ဂံၢ်လၢအဆိကတၢၢ် အဃိသတးန့ၣ် သးကျဲးစၢးဟးထီၣ်ဃ့ၢ်ထီၣ်ဒီးသးတံၤသးသကိးသ့ၣ်တဖၣ် ဘၣ်ဟဲမံဝဲဒၣ်လၢ မြဝတီ န့ၣ် တနွံ ဒီးဟဲဃီၤတ့လဲၤမးဝံၤ ဘၣ်ဟဲဃီၤခီဘၣ်ဝဲလၢကီၢ်ကၠီၣ်တဲၣ်အပူၤန့ၣ်လီၤ. ဟဲဃီၤခီဝံၤတနွံန့ၣ် လဲၤမးသ့ၣ်တဖၣ်အံၤ တဘၣ်တၢ်ပာ်ဂၢၢ်ပာ်ကျၢၤဘၣ် ပကတဲမးလၢဘၣ်တၢ်ဖီၣ်ညါကွံာ်အီၤ ယကတဲမးလၢအညီညီလၢနၢ်ပၢၢ်သ့ကန့ၣ်မ့ၢ်နီၤ မ့ၢ်ဖးလၢကၠီၣ်တဲၣ်ကျီဒီး ဖးထီဖးယွဲဒီးတမုာ်ဘၣ်. ယဟးက့ၤ report က့ၤတၢ်ကစီၣ်သန့တဘျုးခါ ဒီးကကဲထီၣ်ဝဲတၢ်ပဲာ်ထံနီၤဖးတနီၤဖိ တနီၤတစဲးတမှဲး တဲတဲဃီန့ၣ်လၢတၢ်ကစီၣ်သန့တခါလၢကွဲးဝဲဒၣ်လီၤတံၢ်လီၤဆဲးဒ်လၢထံဆၢကီၢ်ဆၢတၢ်ကစီၣ်သန့န့ၣ်လီၤ. ဒီးစံးဝဲဒၣ်ဒ်အံၤ ပဆိကမိၣ်လၢကီၢ်ကၠီၣ်တဲၣ်န့ၣ် မ့ၢ်တၢ်ပူၤဖျဲးအလီၢ်လၢပဂီၢ်လီၤ. ဒီးပဟဲဃီၤဒီးပတံၤသကိးသ့ၣ်တဖၣ်ဘၣ်ဆၣ်သနာ်က့ တၢ်သိၣ်တၢ်သီဆီတလဲအသး ပကဲထီၣ်က့ၤပှၤလၢအဟဲနုာ်ဃီၤလၢယိၤကီၢ်လၢတဘၣ်တၢ်သိၣ်တၢ်သီတၢ်ဘျၢဘၣ်, ဒီးတၢ်တပာ်ပှၤစ့ၢ်ကီးလၢ ပမ့ၢ်ပှၤဃ့ၢ်မှံဟးဖျိးလၢတၢ်ဒုးတၢ်ယၤစ့ၢ်ကီးဘၣ်. တၢ်ပာ်ပှၤလၢပဟဲဃီၤလၢတဘၣ်ထံကီၢ်တၢ်ဘျၢဘၣ်မ့ၢ် ပတဲလိၤလိၤနီၤ. အဃိသတးန့ၣ် တယံာ်ဘၣ်န့ၣ် လၢပတၢ်ဆိကမိၣ်ပူၤန့ၣ် ကမ့ၢ်ဝဲဒၣ် တၢ်ဆှၢက့ၤအဝဲသ့ၣ် တၢ်ဆီၣ်သနံးအဝဲသ့ၣ် မ့ၢ်ကစံၣ်အိၣ်ခူသူၣ်လၢထံဆၢကီၢ်ဆၢမ့ၢ်သ့ဒံးဒုး ကကိၣ်ညါဝဲတစဲးဖိနီၤ. မ့ၢ်တသ့ဘၣ်ဒုး ပှၤဖီၣ်မ့ၢ်ချုးဒုး ပှၤဆှၢက့ၤနၤလီၤ. ဆှၢက့ၤနၤလၢမ့ၢ်အီၤလဲၣ်အိၣ်လီၤ. အန့ၣ်မ့ၢ်တၢ်လၢအလီၤသးအုးဒီးလီၤသးကညီၤ မ့မ့ၢ်ဒ်န့ၣ် ပကက့ၤကွၢ်က့ၤဝဲတၢ်ကီတၢ်ခဲလၢအကဲထီၣ်သးခီၣ်ထံးခီၣ်ဘိမၤသးဒ်လဲၣ်နီၤ. လၢညါပနၢ်ဟူမ့ၢ်ယၤ ဒီပုၢ်ဝဲၢ်သ့ၣ် ပကနၢ်ဟူဘၣ်ဖါတံၢ်ထၣ်စံး လဲၤဘျၢလီၤကျိၣ်ဘျၢလီၤစ့ လၢကီၢ်ပယီၤပူၤ မၤသကိးတၢ်ဒီးပယီၤပဒိၣ်သ့ၣ်တဖၣ် စးထီၣ်ဖံ အဝဲဒၣ် တဖီၣ်ဘၣ်တၢ်စိတၢ်ကမီၤဒီး အဖိမုၣ်တကဲထီၣ်ဘၣ် ပဒိၣ်ဒံးဘၣ်န့ၣ် ထံကီၢ်ခိၣ်ဒံးဘၣ်န့ၣ် တၢ်ဂ့ၢ်ကါအံၤန့ၣ် ပှၤလၢအဃ့ၢ်မှံဟးဖျိးန့ၣ် ဘၣ်တၢ်ဒီသဒၢအီၤ ဘၣ်တၢ်ကဟုကယာ်အီၤလၢပဒိၣ်ဒံး ဒီးလၢပှၤလၢအမၤတၢ်ကရၢကရိသ့ၣ်တဖၣ် ခါခါအံၤန့ၣ်နီၤ မၤမးအသးဒ်သိးလၢ ပမၤတၢ်ခဲလၢာ်ခဲဆ့န့ၣ် တဘၣ်ဘၣ်. ဒီးပဟဲဃီၤတၢ် တၢ်ကဟုကယာ်ပှၤန့ၣ် တအိၣ်နီတမံၤဘၣ်. ဒီးပအိၣ်ခူသူၣ်မ့ၢ်တဘၢဘၣ်န့ၣ် ပှၤမ့ၢ်ထံၣ်ချုးပှၤ ပၢၤကီၢ်မ့ၢ်ထံၣ်ချုးပှၤန့ၣ် တပူၤဒီးတၢ်ဆှၢဃီၤကဒါက့ၤပှၤလၢ မ့ၢ်အီၤလၢစုပူၤဘၣ် ပကတဲမၤလိၤလိၤဒ်န့ၣ်နီၤ. အဝဲဒၣ်မ့ၢ်ယတၢ်ပဲာ်ထံနီၤဖးအါထီၣ်တစဲးဖိ, ဒီးဆူမဲာ်ညါတမံၤန့ၣ် မ့ၢ်ဝဲဒၣ်ပကထံၣ်ဘၣ် ပှၤပဒိၣ် လၢဘၣ်ဃးလၢ ယိၤကိးဝဲဒၣ်လၢ ဘၣ်ဃးလၢမုၢ်ကျိၤဝဲၤကွာ်တၢ်ဖံးတၢ်မၤတကပၤ, ယကကျဲးစၢးဟးဆှဲးကၠီၣ်တဲၣ်ကျိာ်ဒီး နာ်က့ယကဘၣ်တဲထံၣ် ဘၣ်ဃးလၢ กระทรวงแรงงาน တကပၤ, ဒီးပှၤဘၣ်မူဘၣ်ဒါဒီးအပှၤ လၢအအိၣ်ဒီးတၢ်စိတၢ်ကမီၤလၢအဖီၣ်တၢ်သ့ၣ်တဖၣ်န့ၣ် အဝဲထုးဖျါထီၣ်ဝဲအလံာ်ဒီးတၢ်ပနီၣ် ဒီးတၢ်ကလုၢ်ထးခိၣ်တၢ်စံးကတိၤလီၤသ့ၣ်တဖၣ်န့ၣ် ပှၤလၢ သုမ့ၢ်ထံၣ်ပှၤလၢဟဲဃီၤကမၣ်တၢ်သိၣ်တၢ်သီန့ၣ် တၢၣ်ပှၤဒီးပကလဲၤဖီၣ်အဝဲသ့ၣ်, ပကလဲၤဟ့ၣ်အဝဲသ့ၣ်တၢ်ကမၣ် ဘၣ်မနုၤလဲၣ်ဟဲဃီၤတဘၣ်တၢ်သိၣ်တၢ်သီတၢ်ဘျၢဘၣ်. အန့ၣ်န့ၣ်ထံၣ်ဧါနီၤ တဒ်သိးလၢၤလၢအဝဲသ့ၣ်ရ့ဒီးကီၢ်မုၢ်နုာ်လၢၤဘၣ်. တုၤလၢ အဝဲသ့ၣ်ဃုထၢရ့က့ၤဒီး တရူးတဘျီဃီဃီန့ၣ် တၢ်ကတိၤသ့ၣ်တဖၣ်ဒီးတၢ်ပာ်လီၤသး ဒီးအတၢ်စံးတၢ်ကတိၤအတၢ်သိၣ်တၢ်သီသ့ၣ်တဖၣ်လၢ ပှၤလၢအဃ့ၢ်မှံဟးဖျိးဖီခိၣ်သ့ၣ်တဖၣ်န့ၣ် ဆီတလဲဝဲသးတထံၣ်ဃီန့ၣ်လီၤ. ဒီပုၢ်ဝဲၢ်သ့ၣ်နီၤ, တၢ်လၢပှၤဃ့ၢ်မှံဟးဖျိးဒီး ဘၣ်ပာ်လၢပှၤဃ့ၢ်မှံဟးဖျိး, ဘၣ်ဆၣ်သနာ်က့ ပှၤလၢဝ့ၢ်ဘီကီးဖိသ့ၣ်တဖၣ်ဒီး အိၣ်ဒီးတၢ်ခွဲးတၢ်ယာ်လၢကလၢၢ်ခိၣ်လၢၢ်သွဲ လၢကမၤတၢ်လၢ company တဖျၢၣ်ဂ့ၤတဖျၢၣ်ဂ့ၤဒီး အသရၣ်ဒီးကဘၣ်လီၤဆိန့ၢ်အီၤက့မ့ၢ်တအိၣ်ဘၣ်, ဒီးအဝဲကဘၣ်မၤတၢ်ဒီးပှၤကနူးက့ၤအီၤ, ဒီးနူးမ့ၢ်တူၢ်တဘျီဃီန့ၣ် တနံၣ်တဘျီန့ၣ် အဝဲသ့ၣ်ဒီးကန့ၢ်ဘၣ်က့ၤဝဲစ့ ကပာ်ဘၣ်က့ၤဝဲစ့ ဒီးက လုၢ်အီၣ်လုၢ်အီသးသမူ ကအိၣ်ပူၤဖျဲးသးလၢ ပှၤအၢပှၤသီမ့ၢ်အီၤလၢအစုပူၤတမ့ၢ်ယၤနီၤ. ဘၣ်ဆၣ်သနာ်က့နီၤ ပဒိၣ်တဖုအံၤ အဝဲဟူးထီၣ်ဂဲၤထီၣ်ဝဲတၢ်တခါအံၤန့ၣ် ဒ့ခံဒီၣ်ဃီဒိၣ်မးလီၤ. ဂီၤမီၢ်တကိးဒီပုၢ်ဒီဝဲၢ်နီၤ မၤသးဒ်သိးလၢ အလဲၤထီၣ်လီၤအခံ ထီၣ်လီၤစု ဒီးမ့ၢ်အီၤလၢ အဝဲဖျါဝဲဒၣ်ကြၢးကလာ်လၢ ပဒိၣ်အတၢ်ပာ်ဖျါ တမ့ၢ်လၢကီၢ်ခိၣ်တၢ်ပာ်ဖျါ ပဒိၣ်လၢ တကပၤဂ့ၤတကပၤဂ့ၤအတၢ်ပာ်ဖျါ မ့မ့ၢ်ဒ်န့ၣ်န့ၣ် ပဒီပုၢ်ဝဲၢ်တဖုအံၤန့ၣ် ကလဲၤဃ့ၢ်အိၣ်က့ၤဖဲလဲၣ်နီၤ. ဒီးနမ့ၢ်က့ၤအိၣ်ဖဲထံဝါဖဲကညီကီၢ်စဲၣ်သ့ၣ်တဖၣ် နကသူၣ်ထီၣ်နဒဲ နကတ့ထီၣ်နဟံၣ် ဟ့ၣ်တၢ်ဒိနီၤ. နကက့ၤခိးအိၣ်ဖဲထံဝါတကပၤ နကအီၣ်မတၤဒုလီၤ. နတၢ်မၤတအိၣ်, နတၢ်ဒိးန့ၢ်ကျိၣ်ဒိးန့ၢ်စ့တအိၣ်, နတၢ်တူၢ်ဘူးတူၢ်ငါတအိၣ်, နကလဲၤဃုအီၣ်မ့ၤ, ပတတဲမးလၢတၢ်အီၣ်တၢ်အီဝံၣ်ဆၢဘၣ် ထဲဘုဘ့ၣ်ဘုသးန့ၣ် နကလဲၤပှ့ၤအီၣ်အကျဲသ့ဒ်လဲၣ်. ဒီပုၢ်ဝဲၢ် ပခီဖျိလၢနတၢ်န့ၢ်ဘူးန့ၢ်လဲပတအိၣ်နီတမံၤ နတူၢ်ငါဒီးပှၤတအဲၣ်, လဲၤန့ၢ်ပာ်နတၢ်တူၢ်ငါဒီးတအိၣ်, တၢ်ဃံးတၢ်ကၢ်တမီၢ်အံၤ, နီၢ်ကီၢ်န့ၣ် ကီၢ်ကၠီၣ်တဲၣ်န့ၣ် အမ့ၢ်မၤဝဲဒ်သိးလၢညါ, ပကတဲဒီးကွၢ်တၢ်ဒိနီၤ ဒ်သိးလၢအပူၤကွံာ်မဟိတဟိန့ၣ် ဆဲးလီၤမံၤ, အိၣ်ဒီးလဲၤမၤ, ဒီးအိၣ်ဒီးတၢ်ခွဲးတၢ်ယာ်လၢကမၤတၢ် မ့ၢ်ပှဲၤလါပှဲၤလါလၢကပာ်ပနီၣ်ဒ်သိးလၢအပူၤကွံာ်န့ၣ်, မ့မ့ၢ်ဃုလါတဘျီဒီးဃုလါတဘျီဝံၤစဲးမၤကဒီး ဒီး ကျိၣ်စ့န့ၣ် ကဲထီၣ်ဝဲတၢ်ခိတၢ်သွဲလၢကနုာ်လီၤဝဲဒၣ်လၢ ယိၤအကီၢ်ပူၤ, ဘၣ်ဆၣ်သနာ်က့ တၢ်တဘျီညါဖျါမးဒ်သိးလၢယိၤန့ၣ် အတလီၤကီလၢတၢ်မၤတခါအံၤဘၣ်, တဲလိၤလိၤမးနီၤ. မ့ၢ်အဖီၣ်လီၤစုဒီး ကီၢ်ပယီၤဃီဧါ မ့ၢ်အအဲၣ်ဒိးဆှၢက့ၤ ပှၤသူၣ်စၢ်သးဘီၣ်သ့ၣ်တဖၣ် မ့ၢ်ဂ့ၤ ဒီးပှၤလၢအဂံၢ်အဘါဂ့ၤဒံးသ့ၣ်တဖၣ်မ့ၢ်ဂ့ၤ, ကက့ၤကဲန့ၢ်မ့ၢ်အီၤလၢကုၢ်တခီဧါဒုး ပတသ့ၣ်ညါဘၣ်နီၤ. သးစၢ်မုၣ်တဂၤစံးဝဲဒၣ်ဒ်အံၤ တဲဝဲဒၣ် သးအိၣ်လၢ university လၢကီၢ်ပယီၤပူၤ ဒီးသးကနၣ်တၢ်တလိၤညါလၢၤဘၣ်, သးဟးထီၣ်သးဃ့ၢ်ထီၣ်သးဟဲလံ, သးဟဲဃီၤလၢထံဆၢကီၢ်ဆၢ သးနုာ်လီၤမၤတၢ်ဒီး KNU ဒ်သိးလၢကတြီဆၢဒီးကခးဆၢက့ၤအဝဲသ့ၣ်တဖၣ်, ဘၣ်မနုၤလဲၣ် အဝဲသ့ၣ်အတၢ်အၢတၢ်သီန့ၣ် ပသ့ၣ်ညါပထံၣ်အီၤခဲလၢာ်ခဲဆ့လီၤ. တၢ်မ့ၢ်မၤသးယဲ ဒီပုၢ်ဝဲၢ် ပှၤကညီကလုာ်ဖိသ့ၣ်ဧၢနီၤ, ဒ်သိးကညီကီၢ်စဲၣ်သ့ၣ်တဖၣ်မၤဃံးထီၣ်တၢ်ပၢတၢ်ပြး မၤဃံးထီၣ်တၢ်ခီကျဲသ့ၣ်တဖၣ်န့ၣ် အဂ့ၤဒိၣ်ကတၢၢ်လံ. ဂ့ၤဒိၣ်ကတၢၢ်လံ. နမ့ၢ်တမၤယါန့ၣ်ဘၣ်န့ၣ် နတၢ်ကီၢ်တၢ် ပကတဲဒ်လဲၣ် နတၢ်ဒိးတကဲးဒီးယိၤအကီၢ်တအိၣ်ဘၣ်. ဒီပုၢ်ဝဲၢ်ကညီဖိ ကညီခိၣ်နၢ်လၢပၢပြးလီၤသ့ၣ်တဖၣ် ကဘၣ်နာ်ဝဲဒၣ်နပှၤကလုာ် ပှၤကညီသ့ၣ်တဖၣ် သးစၢ်မုၣ်တဂၤအံၤ မ့ၢ်ဒၣ်ပှၤကညီလီၤ. ပှၤကမၢသးဟဲထီၣ်ခးက့ၤသးပှၤကညီဒီးသးကစၢ်ဒီး သးကလုၢ်ဒီးသးကစၢ်ဘၣ်မနုၤလဲၣ် သးအိၣ်လၢ university ဒီးသးမ့ၢ်ပှၤတဂၤလၢဘၣ်တၢ်ပာ်ဂၢၢ်ပာ်ကျၢၤသးလၢသးမ့ၢ်ခၢၣ်စးတဂၤ ဒီးပှၤကဃုထၢသး ဒီးပှၤကမၢစ့ၢ်ကီးသးကွဲမုာ်သးတံၤသကိးန့ၣ် သးတူၢ်လိာ်တသ့ဘၣ်အဃိသတး သးဟဲဃ့ဖျိးလၢကီၢ်ကၠီၣ်တဲၣ်န့ၣ်လီၤ. ကနၣ်ပျးကွၢ်တၢ်ဂ့ၢ်တခါအံၤန့ၣ် ယဆိကမိၣ်သးလၢတၢ်ကစီၣ်ခါအံၤန့ၣ် ကဘၣ်တၢ်စဲးကပျးလၢကီၤလၤဝါကျိာ်လၢလၢပှဲၤပှဲၤလံ. တၢ်မ့ၢ်န့ၣ် ယဟဲတဲစှၤကီထံၣ်လီၤ. ယတဲအါလၢတၢ်ပဲာ်ထံနီၤဖး စှၤကီထံၣ်လီၤဒီးထံကီၢ်ဂၤမ့ၢ်ထံၣ်ဝဲန့ၣ် အဝဲ တဘၣ်တဘၣ်န့ၣ် အဝဲက boycott ဝဲဒၣ်ယိၤကီၢ်န့ၣ် တၢ်ဂ့ၢ်မတၤဒ်လဲၣ် ဒ်ပတဲတသ့လၢၤဘၣ် ခါဆူညါနီၤ. အဝဲဒၣ် ပကတဲမးလၢ တသ့ၣ်ညါဘၣ်, ပှၤပၢထံအီၣ်ကီၢ်ဒီး တဲတသ့က့ဘၣ်နီၤ, မ့ၢ်တဲအါဒီးကကမၣ်အါခဲကီး ဝဲဒၣ်ပမ့ၢ်ပှၤနီၢ်ဆံးပှံဖုၣ်, မ့ၢ်ဘၣ်စံၣ်အိၣ်လၢ ထံနၢ်ထံတိၤဒီး ပမၤတဘၣ်တပူၤက့ဘၣ်, အိၣ်ဒီးဟံၣ်ဖိဃီဖိဖိလံၤဒံး, ပတဲတၢ်ကစီၣ်ဒီး ဘၣ်တဲကဆှၢတဲကဆှၢက့ၤတစဲးဖိ, တၢ်ဝဲမ့ၢ်တၢ်လီၤပျံၤဒိၣ်မး တၢ်သဘျ့လၢတၢ်ကစီၣ်တပၤန့ၣ် အိၣ်က့ၤလၢစှၤလီၤ. နကွၢ်ပှၤတဲတၢ်ကစီၣ် တဘျုးဂၤဒီပုၢ်ဝဲၢ်နီၤ, ဘၣ်တၢ်ဟ့ၣ်ပလီၢ် ဒီး ဟ့ၣ်နၤဒိလိၤလိၤဒ်သိး ပှၤသးဝံၣ်တၢ်မံၤဟူသၣ်ဖျါတဂၤ ဘၣ်ဃးလၢ Ed Kalabaw နကသ့ၣ်ညါမ့ၢ်ယၤ အဝဲအီၣ်ပတြၢၤထီၣ်ဝဲဒၣ် ကီၢ်ကျါလၢဟးက့ၤကဲက့ၤဝဲဒၣ် พรรคประชาชน တစဲးဖိလီၤန့ၣ် ပှၤဆှၢထီၣ်အဂ့ၢ်အကျိၤအမံၤသၣ်လၢပှၤကဖျိးဝဲလၢအမ့ၢ် ပှၤသးဝံၣ်တၢ်ဖိလၢကိးဝဲဒၣ်လၢ ศิลปิน နီၤ မ့ၢ်ပှၤလၢမံၤဟူသၣ်ဖျါ ကဘၣ်တၢ်ဖျိးဝံၤအီၤ, နာ်က့အဝဲသ့ၣ်ဒီး အဝဲအသးတဆံးက့ဘၣ်, အဝဲဒၣ်န့ၣ် ကတိၤတၢ်လၢာ်ဆူညါကွ့ၢ်ကွ့ၢ်လီၤ. တၢ်အတိၤဘၣ်တၢ်ကီတၢ်ခဲနးနီတမံၤဒံး လၢပူၤကွံာ်န့ၣ် လၢကၠိန့ၣ် တၢ်ခါအံၤဒီးပှၤ 60 ဘျဲၣ် ကတုၤ 70 လီၤဒီး အဃိသတးန့ၣ် ပှၤတူၢ်လိာ်တသ့ဘၣ်. တၢ်မ့ၢ်မၤသးဒ်အံၤန့ၣ် ကီၢ်ကၠီၣ်တဲၣ်ပူၤဒီး တၢ်မုာ်အိၣ် ဘၣ်ဆၣ်သနာ်က့ တၢ်အီၣ်ကုာ်အီပှဲၤတအိၣ်ဘၣ်. ဘၣ်တဘၣ်ဒီး ဒ့ၣ်ထီၣ်ကမၣ်ယူၤတၢ်သၣ်ဝံၤလီၤဒိ ခါအံၤဘၣ်တၢ်မၤကွၢ်ဝဲဒၣ်န့ၣ် ကၠီၣ်တဲၣ်ကိးဝဲ หนี้สินครัวเรือน တဒူၣ်ဒီးတဒူၣ်တဂၤဒီးတဂၤလၢအကမၣ်ထီၣ်န့ၣ် ဘၣ်တၢ်မၤကွၢ်ဝဲဒၣ်န့ၣ် လၢကီၢ်ကၠီၣ်တဲၣ်ပူၤန့ၣ် အါထီၣ်ဝဲဒၣ် အမျးကယၤတဘျုး အဝဲတဘျုးစးညါနီၤ အါထီၣ်ဝဲပှဲၤ percent လဲၣ်ဒုးသ့ၣ်ညါဘၣ် ယတိၢ်နီၣ်တဘၣ်လၢၤဘၣ်. အဝဲမ့ၢ်ဝဲတၢ်လီၣ်ဖျါထီၣ်သးခီဖျိလၢ တၢ်ဟံးဃာ်တၢ်စိတၢ်ကမီၤ အါတလၢအဃိ စံးဝဲယဲအမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် လဲၤဝဲဆူမဲာ်ညါန့ၣ် ကီဒိၣ်မးန့ၣ်လီၤ. ဒီးပသးကညီၤဘၣ်က့ၤ ပှၤလၢအဃ့ၢ်မှံဟးဖျိးသ့ၣ်တဖၣ် ဒီးပှၤလၢအလဲၤမၤတၢ် ဘၣ်တၢ်ဆှၢထီၣ်လၢဝ့ၢ်ဘီကီးဝ့ၢ်ကံၢ်မဲဧါသ့ၣ်တဖၣ်န့ၣ် တနီၤနီၤဘၣ်တူၢ်လိာ်သး ဘၣ်ဆါလီၤကွံာ် အတၢ်လီၢ်တၢ်ကျဲအကျီၢ်ပနၢ်အစံာ်အနါ ဒ်သိးလၢကဃ့ၢ်ပူၤဖျဲးဒီး မင်းအောင်လှိုင် လဲၤထီၣ်မၤတၢ်လံဒီး ယိၤမၤကဒါနၤဒ်န့ၣ် ဒ်သိးလၢကဘၣ်တၢ်သိၣ်တၢ်သီ အဝဲပဒိၣ်လၢညါတစိၢ်န့ၣ် ကျဲးစၢးမၤန့ၢ်ဝဲအလံာ်အလဲၢ်နီၤ ကျဲးစၢးကဟ့ၣ်တၢ်ခွဲးတၢ်ယာ်ထီၣ်ကဒီးတစိၢ်ညါအံၤ နမၤသးလီၤ. ပှၤကပံးကွံာ်နတၢ်ခွဲးတၢ်ယာ် ဘၣ်ဆၣ်န့ၣ်တၢ်တခါအံၤန့ၣ် ဘၣ်ခိးကနၣ်ဒံးနီၤ ပှၤကထီဒါဝဲ ပှၤကဟးထီၣ် ထီဒါဝဲဒီးတထံၣ်ဃုဘၣ်န့ၣ် ကအိၣ်ဝဲဒီးကျဲဟးထီၣ်န့ၣ် ကဘၣ်အိၣ်ဒၣ်တၢ် ဘၣ်မတၤဒ်လဲၣ် ကီၢ်ကၠီၣ်တဲၣ်အိၣ်ကီၢ်တဘ့ၣ်တသ့ဘၣ်. ကီၢ်စၢဖှိၣ်ကရၢန့ၣ် အတၢ်စိတၢ်ကမီၤကအိၣ်လၢဖီခိၣ်ဒံး တကနၣ်ဘၣ်တခါ ကဘၣ်ကနၣ်တခါမး ပကတဲဒီးကွၢ်ကၢ်န့ၣ်နီၤ ဒီပုၢ်ဝဲၢ်သ့ၣ်ဒီး မၤတဘၣ်ဘၣ် ကညီဖိမ့ၢ်ဂ့ၤ ကလုာ်ကၢ်ဃၢၤမ့ၢ်ဂ့ၤ လၢဟဲဃီၤ စံၣ်ထီၣ်လၢဝ့ၢ်ဘီကီးဝ့ၢ်ကံၢ်မဲဧါ လၢတၢ်လီၢ်ဖဲလဲၣ်ဖဲလဲၣ်ဒီး အိၣ်လၢပဘူၣ်ပတီပဘူၣ်ပကၣ်နီၤ ပှၤလၢကကျဲးစၢးမၤစၢၤပှၤဒီး တၢ်ကရၢကရိသ့ၣ်တဖၣ်ဒီး ကအိၣ်ဒံးဝဲဒီဒူၣ်ဒီထၢသ့နီၤ ပဆိကမိၣ်မၤကၢ်န့ၣ်နီၤ ဘၣ်ဆၣ်နာ်က့ ပသူၣ်ကညီၤသးကညီၤဒိၣ်မးန့ၣ်လီၤနီၤ. OK နီၤ တၢ်ကစီၣ်တခါ ယကဟဲ report မၤကၢ်အံၤဝံၤလီၤ ယတၢ်ပဲာ်ထံနီၤဖးတနီၤ မ့ၢ်ဝဲဒၣ်တၢ်ပှဲၤအံၤန့ၣ်လီၤနီၤ ကစံးမးလၢတၢ်ထံတၢ်တီအဒိၣ်လၢအထီ ယွၤလၢအသံတသ့အိၣ်ဖျါဘၣ်တဂၤနီၤ တၢ်ထံတၢ်တီလၢဒီပုၢ်ဝဲၢ် ကၠူနၤသ့ၣ်တဖၣ်လီၤကွၢ်လီၤ ပ ကလုာ်ကညီလၢအဘၣ်ဟဲဃ့ၢ်မှံဟးဖျိးလၢ ကီၢ်ကၠီၣ်တဲၣ်ပူၤသ့ၣ်တဖၣ် လၢအဘၣ်တၢ်ဆီၣ်တံၢ်မၤနၢၤ လၢအဘၣ်တၢ်ဃ့ဆူၣ်အကျိၤစ့ ဒီး တၢ်ကတဲာ်ကတီၤသးလၢကဘၣ်တၢ်ဆှၢဂီၤသ့ၣ် ထူလၢဒိၣ်ယွၤလၢတီကဟုကယာ်ဒၣ်ဝဲ ပဒီပုၢ်ဝဲၢ်သ့ၣ်တဖၣ်န့ၣ် သုတလီၤဘၣ်တၢ်ကီတၢ်ခဲ ဒီးသုတဘၣ်တၢ်က့ၤဆှၢအီၤလၢ မ့ၢ် online အထၢၣ်ပူၤတဂ့ၤ. အဝဲန့ၣ်မ့ၢ်ယတၢ်ဆၢဂ့ၤဒီးတၢ်ဆၢမုၢ်လၢ် အိၣ်ဆူၣ်အိၣ်ချ့ လဲၤထီၣ်လဲၤထီဆူတၢ်မၤနၢၤအဖီတၢၢ် ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.